Okay, ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနံၤညါအံၤ ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တခါမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဒီပုၢ်ဒီဝဲၢ်အီၤဒ်န့ၣ်နီၤ, တၢ်ဂ့ၢ်တခါအီၤဒ်န့ၣ် တချုးလၢယကတဲဘၣ်ဒ်န့ၣ် အဝဲပဃိထံလီၤတံၢ်လီၤမ့ၢ်နီၤ. ပဃိထံလီၤတံၢ်လီၤတမ့ၢ်လၢပတဲဆါဝဲဒၣ် ပှၤလၢအမၤတၢ်ပၢၢ်ဆၢအယံၤသ့ၣ်တဖၣ်အတၢ်ဟူးတၢ်ဂဲၤတမ့ၢ်ဘၣ်. ခီပညီန့ၣ် တၢ်ကစီၣ်တၢတခါလၢယကတဲပၠးဒီပုၢ်ဒီဝဲၢ်န့ၣ် အမ့ၢ်ဝဲဒၣ်ဒ်သိးမဟါကတၢ်ကစီၣ်ဃုထီၣ်တၢ်ဂ့ၢ်တခါန့ၣ်မ့ၢ်နီၤ, လၢအဝဲဒၣ် KNDO သုးရ့ၣ်ယဲၢ်လၢအိၣ်ဆီလီၤသးဖဲသ့ၣ်ကးယၣ်နီၤ, သ့ၣ်ကးယၣ်တၢ်လီၢ်သ့ၣ်တဖၣ်န့ၣ် အီၤဒ်ပကတဲထၣ်လီတၢ်တဖၣ်န့ၣ်လၢညါန့ၣ် မ့ၢ်ဝဲဒၣ်အဝဲ Johnny သုးရ့ၣ်လီၢ်လံၤအိၣ်တၢ်လီၢ်ဖဲန့ၣ်လီၤ. ပကတဲတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် လၢအပူၤကွံာ်န့ၣ် အိၣ်ဝဲဒၣ်တခီတဝၢ်တဘူးတယံၤဒီး မဲာ်တမၣ်သ့ၣ်တၢ်ဟီၣ်ကဝီၤ အဝဲဒၣ်မိၢ်ဖါသူတၢ်လီၢ်သ့ၣ်တဖၣ်န့ၣ်ဘၣ်. ခီပညီန့ၣ် နမ့ၢ်အိၣ်လၢညၣ်မူကျိန့ၣ် လဲၤဆူမိၢ်ကလၤန့ၣ် ကလဲၤထီၣ်တတီၤတီၤဒီး အဝဲခီဃီၤတုၤလိာ်သးလၢ 100 တၢန့ၣ်. အဃိန့ၣ် တၢ်လီၢ်လၢခဲကဲန့ၣ် ပှၤမၢဝဲဒၣ်လၢသုး အဝဲ KNDO အသုးရ့ၣ်ယဲၢ်န့ၣ် ကဘၣ်က့ၤသုးလီၤက့ၤအသးလၢ အဝဲဒၣ်မုၢ်အ့ပူၤ လၢသုးရ့ၣ် 202 တၢ်လီၢ်လီၢ်လံၤလၢပဘၣ်တၢ်ထုးက့ၤဝဲန့ၣ်. အဃိန့ၣ် အဝဲတမ့ၢ်ထဲလၢ KNDO ဘၣ်, ခဲန့ၣ် ပၣ်ဃုာ်စ့ၢ်ကီးဝဲဒၣ် 101 အသုးရ့ၣ်ခံရ့ၣ်လၢ 101 အသုးရ့ၣ်နီၤ, 101 အသုးရ့ၣ်တရ့ၣ် အသုးဒ့ခံဒ့လၢအိၣ်ဆီလီၤသးဖဲထံဝၣ်ဘျီ ထံလီၤသ့းဟီၣ်ကဝီၤသ့ၣ်တဖၣ်ဖဲ 101 ကရၢလီၢ်လံၤသ့ၣ်တဖၣ်န့ၣ် အဝဲသ့ၣ်စ့ၢ်ကီးဘၣ်သုးအသးခဲလၢာ် ကဘၣ်က့ၤပာ်ဖှိၣ်က့ၤသးဒီးသုးရ့ၣ် 19 အဝဲန့ၣ်မ့ၢ်ဝဲဒၣ် KNU စုဒုၣ်စုတီၤအဖီလာ် KNLA အသုးရိၣ်မဲခိၣ်ကျၢၢ် Johnny ဒီးအဝဲ KNU အဝဲဒၣ် ပသ့ၣ်ညါလၢဖၣ်အၣ်ကီၢ်ရ့ၣ် လၢအမ့ၢ်ဝဲဒၣ် သုးက့နွံ အဝဲသုးက့ခိၣ်လၢဖီဒိၣ်မ့ၢ်နီၤ, အဝဲသ့ၣ်တၢ်ရဲၣ်တၢ်ကျဲၤ အဝဲန့ၣ်လီၤတံၢ်လီၤမ့ၢ်နီၤ. လီၤတၢ်ကထုးလီၤက့ၤဝဲဒၣ်သုးသ့ၣ်တဖၣ်န့ၣ် ဝံၤဒီးကဘၣ်က့ၤပာ်ဖှိၣ်က့ၤအသးလၢ အဝဲကဘၣ်က့ၤပာ်ဖှိၣ်က့ၤသးလၢ အခီပညီလၢမုၢ်အပူၤမ့ၢ်နီၤ. တၢ်ဂ့ၢ်တခါ ဒီးတၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးသုးက့ဃု တၢ်ဒုးကစီၣ်လၢအမ့ၢ်ဝဲဒၣ် လၢပသ့ၣ်ညါဝဲဒၣ်လၢနိၣ်တကီကီၢ်ဆၣ်တပၤလၢတၢ်လၢကဲထီၣ်တ့ၢ်အသးန့ၣ် KNLA, KTLA ဒီး KNDO ပာ်ဖှိၣ်ဃုာ်သးဒီး PDF သ့ၣ်တဖၣ်လၢအမ့ၢ်ဝဲဒၣ် KNLA သုးရ့ၣ် 16 ဒီး KTLA Lion Battalion ဒုးယၤသုးကျိၤနီၤ လၢအမ့ၢ်ဝဲဒၣ် သုးဃၢစ့ဝါသုးကျိၤ ဒီးတၢ်ကစီၣ်ဝဲတခါန့ၣ် ကမ့ၢ်ဝဲဒၣ်သုးက့တၢ တၢ်ဂ့ၢ်တၢ်ကျိၤ. ပကလဲၤဆူတၢ်ကစီၣ်တၢတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတခါအီၤဒ်န့ၣ် မ့ၢ်ဝဲဒၣ်တၢ်ဃိထံတၢ်ဂ့ၢ်တၢ်ကျိၤတခါ ဒီးတၢ်ကစီၣ်တခါအီၤဒ်န့ၣ် တအိၣ်ဖျါသးလၢလံာ်တၢ်ကွဲးတၢ်ကစီၣ်တန့ၢ်ဘၣ် သနာ်က့တၢ်လၢကဲထီၣ်သးလၢဟီၣ်ကဝီၤဖဲန့ၣ် ဒီပုၢ်ဒီဝဲၢ်လၢအိၣ်လီၤတဲာ်သ့ၣ်တဖၣ်လၢသ့ၣ်ညါဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢအပူၤကွံာ်န့ၣ်နီၤ တၢ်ဂ့ၢ်တခါလၢအပူၤကွံာ် 3 သီန့ၣ် တၢ်ကစီၣ်တခါဟဲစ့ၢ်ကီးဒီးပှၤတနီၤတဲဝဲနဃုသ့ၣ်ညါနီၤ ယတၢ်မ့ၢ်သးယဲန့ၣ် အါတက့ၢ်ယဟံးတၢ်ကစီၣ်န့ၣ် ယဟံးဝဲဒၣ်လၢတၢ်ရဲၣ်တၢ်ကျဲၤလၢပှၤမ့ၢ်ရဲၣ်လီၤကွဲးလီၤမးလီၤ. ဘၣ်ဆၣ်သနာ်က့တၢ်ဂ့ၢ်ဝဲအံၤအီၤဒ်န့ၣ် အတအိၣ်ဖျါသးလၢအမ့ၢ်အတီလၢပကတဲသးလၢ အဘၣ်ဘျီးဘၣ်ဒါလၢပပှၤကလုာ် ကညီဖိအဖီခိၣ်ဘၣ်အဃိသတးဒီး တၢ်ဂ့ၢ်ဝဲဘၣ်တဲဖျါန့ၣ်လီၤ. ပမ့ၢ်က့ၤကွၢ်ကဒါကယီကယီန့ၣ် GOC လၢအမ့ၢ်ဝဲဒၣ် KNU အစုဒုၣ်စုတီၤအဖီလာ် KNLA အသုးရိၣ်မဲခိၣ်ကျၢၢ်လၢအမ့ၢ် Johnny န့ၣ် စးထီၣ်ဖဲ 1995 ဝံၤအလီၢ်ခံ ပမ့ၢ်က့ၤကွၢ်ကဒါကယီကယီ ပှၤတဂၤအံၤအတၢ်ဟူးတၢ်ဂဲၤန့ၣ်မ့ၢ်နီၤ လၢပမ့ၢ်တဲလၢကညီဖိအတၢ်လီၤဖးအိၣ်ထီၣ် DKBA မ့ၢ်ဂ့ၤတဖုတဖုန့ၣ် ဘၣ်ဆၣ်သနာ်က့သုးရ့ၣ်သုးဒ့လၢအဂၤသ့ၣ်တဖၣ်န့ၣ် အဝဲသ့ၣ်တၢ်ဘၣ်ကွၢ်ဆၢၣ်မဲာ်တၢ်ဘၣ်ဂံာ်ဂူာ်တၢ်ခးသးအိၣ်ဒီးအဝဲန့ၣ် စးထီၣ်ဖဲလၢ ပမ့ၢ်တဲတၢ်ကတိၤလၢလၢာ်န့ၣ် လၢညါအပူၤကွံာ် ဗိုလ်မှူးတူၢ်တူၢ်လီၤဝံၤအလီၢ်ခံန့ၣ် အဝဲတၢ်ဟူးတၢ်ဂဲၤတအိၣ်လၢၤဘၣ် အတဒုးတၢ်နီတဘျီလၢၤဘၣ်. မ့ၢ်က့ၤကွၢ်ခဲန့ၣ် အိၣ်ဒၣ်လၢ အဝဲကူၣ်ထီၣ်ဖးလီၤမၤအီၣ်ဝဲမုၢ်ကျိၤဝဲၤကွာ် တၢ်တခါဝံၤတခါ တခါဝံၤတခါဒီး တၢ်လၢတဘၣ်ဖှီၣ်ဒီးမၤဘၢမၤဘံၣ်မၤဘၢဝဲ ခီပညီန့ၣ် မၤသံဝဲညီမ့ၢ်နီၤ မၤသံမၤလီၤဘံၣ်မၤလီၤဘၢ မၤသံမၤလီၤဘံၣ်မၤလီၤဘၢ ဒီးအဝဲမၤလီၤဘၢဝဲ တၢ်ဂ့ၢ်န့ၣ်တဖၣ်တုၤလၢမုၢ်မဆါတနံၤလီၤ တဒုးတၢ်လၢၤဘၣ်. အဝဲဒီး ပမ့ၢ်က့ၤကွၢ်န့ၣ် ဖဲ 2005 2006 ခါန့ၣ် အဝဲမ့ၢ်ဒၣ်ပတီၢ်အိၣ်ဒၣ်ထဲသုးရ့ၣ်ခိၣ်ပတီၢ်လီၤ. ဒီးတဖျါမဲာ်အတီၢ်ပူၤန့ၣ် အဝဲကဲထီၣ်ဆူသုးရိၣ်မဲခိၣ်ကျၢၢ်လၢသုးက့ခိၣ်ဒီးထီၣ်သုးရိၣ်မဲခိၣ်ကျၢၢ် ဒီးဆၢကတီၢ်ခဲခဲအံၤန့ၣ် အဝဲသ့ၣ်မ့ၢ်တၢ်မၤအီၣ်မုၢ်ကျိၤဝဲၤကွာ်လၢတၢ်ဟူးတၢ်ဂဲၤအကျဲသနူ ခီပညီလၢကီၢ်ဒွဲပူၤတကပၤအီၤဒ်န့ၣ် လဲၤလီၤဝဲဒၣ်ဆူ သုးက့ဃု သုးက့တၢဆၢလၢန့ၣ် တၢ်ဃ့တၢ်စံးအိၣ်ထီၣ်လံ ဒီးအဝဲဒၣ်တၢ်ပဲာ်ဝဲသ့ၣ် ဒီးလၢထံဆၢကီၢ်ဆၢစ့ၢ်ကီး တၢ်ဆီၣ်သနံးအိၣ်ထီၣ်ဝဲဒၣ်လၢ မုၢ်ကျိၤဝဲၤကွာ်လၢကီၢ်ဒိၣ်ကီၢ်ထီတဖၣ်လၢဘၣ်ဃးလၢပယီၤဒီးယိၤတၢ်ရဲၣ်တၢ်ကျဲၤမ့ၢ်ဂ့ၤ အဃိသတးဒီးလၢအဝဲသ့ၣ်ကဟံးလဲၢ်ထီၣ်ဟီၣ်ကဝီၤမ့ၢ်ဂ့ၤ တၢ်ကစီၤလီၤအါထီၣ်လၢတၢ်ကမၤဝဲမုၢ်ကျိၤဝဲၤကွာ်အသူသ့ၣ်တဖၣ်အဂီၢ်န့ၣ် အဝဲလီၤဆီဒၣ်တၢ် သုးရ့ၣ်သုးဒ့လၢအဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် KNU စုဒုၣ်စုတီၤဖီလာ်သ့ၣ်တဖၣ်န့ၣ် အဝဲသ့ၣ်ထုးဖှိၣ်လီၤက့ၤဝဲဒၣ် လၢအပူၤကွံာ်န့ၣ် ဒ်ပသ့ၣ်ညါအသိး မ့ၢ်သုးရ့ၣ် 202 န့ၣ် ဘၣ်လီၤက့ၤလၢဒုၣ်ဒါစုပူၤလၢကျိတပိၢ် ကျိချံတပိၢ်သၣ်တပိၢ်လၢမတၤတဂၤအဃိလဲၣ်န့ၣ် ပှၤလၢဒိးသံဒိးနၢ်ကဆိကမိၣ်ဝဲကဘၣ်လီၤ. အဃိသတးဒီး လၢသုးက့နွံပူၤ တဲဝဲဒၣ်လၢသုးလၢပထၢတန့ၢ်ဘၣ် ခဲထဲကဲသုးန့ၣ် ထၢသုးကန့ၢ်ဝဲလၢတၢ်ဂ့ၢ်ဝဲန့ၣ်မ့ၢ်နီၤ အဝဲသုးလၢဘၣ်ကဲသ့ၣ်တဖၣ်ဒီး အဝဲ အဘျုးအဖှိၣ်တအိၣ်ဘၣ်မ့ၢ်နီၤ လၢတၢ်ဂ့ၢ်ဝဲန့ၣ် ပကတဲလၢအဖုၣ်န့ၣ်မ့ၢ်နီၤ ပတဲဒၣ်ဒ်အံၤဒီးခိၣ်တကိၢ်ခံတအိၣ် သနာ်က့န့ၣ် ဆၢကတီၢ်ခဲအံၤ အဝဲထုးလီၤဝဲန့ၣ် တမ့ၢ်ထဲလၢ KNDO သုးရ့ၣ်ယဲၢ်တရ့ၣ်တကးဘၣ်. KNDO သုးရ့ၣ်ယဲၢ်န့ၣ် အဝဲမၢက့ၤပာ်ဖှိၣ်အသးဖဲ အဝဲမုၢ်အ့ပူၤတၢ်လီၢ် ဟီၣ်ကဝီၤလၢအမ့ၢ်ဝဲဒၣ်တလၢၤဖိလ့သဲး လီၤလၢမဲၢ်တဝီဆၢသဲး တၢ်တခွ့ၣ်တခီၣ်န့ၣ် မၢက့ၤလီၤအိၣ်ဖဲဖဲန့ၣ် ခီပညီ တၢ်လီၢ် ထံကီၢ်နံၤတခွ့ၣ်တခီၣ်န့ၣ်မ့ၢ်နီၤ စးထီၣ်ဖဲဖဲဒၣ်ဘီနီၢ်ဂီၤ ထၣ်ဘီနီၢ်ထၣ်ဒီးလီၤဝဲဒၣ်တခွ့ၣ်တခီၣ်န့ၣ် ဒီးမၢက့ၤအိၣ်ဖဲန့ၣ် မ့မ့ၢ်လၢ သုးရ့ၣ် 101 သုးရ့ၣ်လီၢ်လံၤ တၢ်လီၢ်တၢ်ကျဲလၢဟီၣ်ကဝီၤတၢ်လီၢ်လီၢ်လံၤလၢလၢအိၣ်ဝဲဝါခးကရၢလီၢ်လံၤတနီၤန့ၣ် အဝဲမၢဝဲဒၣ်သုးဒ့ခံဒ့စ့ၢ်ကီး 101 အဖီလာ်န့ၣ် သုးဒ့အိၣ်ခံဒ့မ့ၢ်နီၤ ပှၤလၢအိၣ်ဖဲန့ၣ်ကသ့ၣ်ညါခံဒ့စ့ၢ်ကီးန့ၣ် မၢထုးလီၤက့ၤအသး ဒီးမၢက့ၤအိၣ်ဝဲဒၣ်လၢ အဝဲဒၣ်သုးရ့ၣ် 19 တၢ်ပၢတၢ်ဆှၢပူၤ ဒီးမ့မ့ၢ်လၢ သုးရ့ၣ် 19 န့ၣ် ဘၣ်ယၤဟးဆီလီၤသးတုၤလၢဃိၣ်တဝီလံဝဲယဲၢ်နီၤ လၢတပၤမး သုးရ့ၣ် 19 တၢ်ဒုးဝဲ စုဒုးစုတီၤ အဝဲတဲလဲၣ် စုဒုးစုတီၤဖီလာ် ဒီးတၢ်လီၢ်ဟီၣ်ကဝီၤဝဲန့ၣ် အဝဲကမၢဝဲဒၣ် DK ကမၢဝဲဒၣ် sorry မၢဝဲဒၣ် BGF ဟဲဆီလီၤက့ၤအသးလၢာ်လံမ့ၢ်နီၤ ဟဲဆီလီၤသးနီၤ ဒီးအဝဲကမၢဝဲဒၣ်ဘၣ်ဃးလၢ PC လၢအအိၣ်ဆီလီၤသးဖဲကီၢ်ဆၢသ့ၣ်တဖၣ်န့ၣ် အဝဲကမၢဘၣ်တၢ်နီတဖျီက့ၤ တၢ်ကဘၣ် မ့ၢ်တနီတဖျီဘၣ်ဒီး အခီပညီကဘၣ်အိၣ်ဝဲဒၣ် BGF တၢ်ပၢတၢ်ဆှၢအဖီလာ်ဖဲန့ၣ်မ့ၢ်နီၤ အခီပညီဖဲန့ၣ် okay ဒီးတၢ်ဂ့ၢ်ဝဲန့ၣ် မ့ၢ်တၢ်ဂ့ၢ်လၢအလီၤတံၢ်လီၤဆဲးလီၤ မ့ၢ်တၢ်ဂ့ၢ်လၢအနီၢ်ကီၢ်လီၤ သနာ်က့တၢ်ဂ့ၢ်လၢအကြၢးတဲန့ၣ်အိၣ်ဒီဒူၣ်ဒံး အဝဲန့ၣ်ယတတဲလၢၤဘၣ်မ့ၢ်နီၤ သနာ်က့တကြၢးတဲဘၣ်န့ၣ်ဒီးတကြၢးလၢကဘၣ်တၢ်ပာ်ဖျါဒီးအအိၣ်ဒံး သနာ်က့ပကခိးကွၢ်တၢ်အိၣ်သးမ့ၢ်နီၤ တၢ်လၢအတဂ့ၤဘၣ်သ့ၣ်တဖၣ်န့ၣ်လၢ တၢ်ကရၢကရိတဖုတဖုအကျါ လၢကမၤဒုးကဲထီၣ်တၢ်သဘံၣ်သဘုၣ်န့ၣ် တၢ်လၢပကဘၣ်ဆိကမိၣ်န့ၣ် အဝဲဒၣ် ပကဘၣ်တဲဖျါလီၤမ့ၢ်နီၤ တၢ်လၢပသ့ၣ်ညါန့ၣ် အဝဲတမ့ၢ်လၢပကူၣ်ထီၣ်အၢထီၣ်မ့ၢ်ဘၣ် ဒီးပမ့ၢ်က့ၤကွၢ်လၢမဟါကတၢ်စံးလီၤတဲလီၤတၢ်လၢအဝဲပှၤအါဂၤမဲာ်ညါမ့ၢ်ဧါနီၤ ခီပညီန့ၣ် မ့ၢ်တဲဆါန့ၣ် တဲဆါလိၤလိၤအီၤ မ့ၢ်တဲဆါလၢကီၢ်သူလ့ၤ army တဒူၣ် ပတကးအံၤဘၣ် တဲလိၤလိၤ ဟးတဲထီၣ်ဝဲလၢကီၢ်သူလ့ၤသးနုာ်လီၤတၢ်ပၢၢ်ဆၢ နုာ်လီၤကီၢ်သူလ့ၤ အဝဲဒၣ် ပတသ့ၣ်ညါကီၢ်သူလ့ၤ အဝဲန့ၣ်တမ့ၢ်ဘၣ်ဒိထဲပှၤတဂၤ ဘၣ်ဒိဝဲဒၣ် ပှၤဒီတကလုာ် အဝဲ အဝဲ ပှၤဒီတကလုာ် လၢအဟူးဂဲၤဝဲဒၣ်လၢကီၢ်သူလ့ၤအဂီၢ်သ့ၣ်တဖၣ်အလၤကပီၤလီၤ. ပမ့ၢ်က့ၤကွၢ်လၢတၢ်သးဝံၣ်လၢအပူၤကွံာ် 60 တၢ်ပၢၢ်ဆၢတၢ်သးဝံၣ်န့ၣ် ပာ်လီၤဝဲတၢ်သးဝံၣ်တဖျၢၣ်မ့ၢ်ဧါ ဒီး Branca တခိၣ်ဆီလီၤဝဲဒၣ် ပာ်လီၤတဲာ်တ့ၢ်အမိၢ်သးပှၢ်တဂၤမ့ၢ်ဧါ ဒ်အမ့ၢ်ကီၢ်သူလ့ၤသုးဖိမ့ၢ်ဧါ ဒီးခဲခဲမုၢ်မဆါတနံၤညါဒီးတဲဝဲလၢကီၢ်သူလ့ၤန့ၣ် အဝဲသးတနၢ်ဟူဘၣ်နီတဘျီလၢသးနုာ်လီၤတၢ်ပၢၢ်ဆၢန့ၣ် အဝဲန့ၣ်မ့ၢ်ဝဲဒၣ် KNU စုဒုးစုတီၤအဖီလာ် KNLA အသုးရိၣ်မဲခူကလၢၤကၠိန့ၣ် အတၢ်ကတိၤဝဲန့ၣ်မ့ၢ်နီၤ အဝဲန့ၣ်တၢ်ကတိၤဝဲန့ၣ် ပှၤလၢအကြၢးပာ်ယူၢ်ယီၣ်ပာ်ကဲဒၣ် တကြၢးယူၢ်ယီၣ်ပာ်ကဲဒံးဧါန့ၣ် လီၤဆိကမိၣ်မ့ၢ်နီၤ အဃိသတးန့ၣ် တၢ်လၢအမၤတ့ၢ်ဝဲဒီးဘျုးဖှိၣ်ဒီဒူၣ်ဒီး ဘၣ်ဆၣ်သနာ်က့ တၢ်လၢနပီဒီးဒုၣ်ဒါမ့ၢ်ဂ့ၤ နပီဒီးပှၤယိၤကဒါက့ၤဘီလီၤဒုန့ၣ် ပှၤယိၤကဒါက့ၤဘီလၢအထီဒါက့ၤပှၤကလုာ် မ့ၢ်ဂ့ၤ ပှၤလၢထုးဖးသးဒီးတၢ်ကရၢကရိလၢအထီဒါဒုၣ်ဒါအီၤန့ၣ်တမံၤ ပှၤလၢအယိၤကဒါက့ၤဘီဒီးက့ၤမၤသံအပှၤကလုာ်တဒူၣ်န့ၣ်အီၤဒုန့ၣ် နဝဲန့ၣ် ခိၣ်နူာ်လဲၤလီၤမ့ၢ်နီၤ လဲၤအီၣ်သကိးအီသကိးဒီးပယီၤဒီးနခိၣ်နူာ်ဟးဂီၤဝဲန့ၣ်မ့ၢ်နီၤ okay တၢ်လၢ ဒုးယၤရဲၣ်ကျဲၤမ့ၢ်ဂ့ၤန့ၣ် တလိၣ်လၢပခိၣ်နူာ်ဂ့ၤမးဒီး ပထီၣ်လၢသုးရိၣ်မဲခိၣ်ကျၢၢ် ပခိၣ်နူာ်ဂ့ၤမးဒီး ပထီၣ်ဒီးပတလၢတပှဲၤ ပတဲလိာ်သးယါတသ့ဘၣ်. တၢ်လၢပကဲထီၣ်ခိၣ်နၢ်တဂၤန့ၣ် ပအိၣ်ဒီးပမီၢ်သိးမီၢ်လါ ပစုဒုၣ်စုတီၤအဖီလာ်အိၣ်ဝဲဒၣ်မ့ၢ်ဧါ. ခီပညီနကကဲထီၣ်အဝဲဒဲကဝီၤခိၣ်တဂၤန့ၣ် အဝဲဒၣ်ကဝီၤဒ့ခိၣ်သ့ၣ် ကမံးတံာ်သ့ၣ်မ့ၢ်ဧါ လီၤတုၤလၢသဝီသးပှၢ်သ့ၣ်အိၣ်ပၠးန့ၣ် အဝဲန့ၣ်ပှၤလၢဟ့ၣ်ကူၣ်ဟ့ၣ်ဖးတၢ်န့ၣ်အိၣ်လီၤ. ဒ်န့ၣ်စ့ၢ်ကီး နကဲစ့ၢ်ကီးသုးရိၣ်မဲခိၣ်ကျၢၢ်တဂၤန့ၣ် နကတဲလီၤတၢ်လၢယတကျၢၤတၢ်ဘၣ် ယတသ့ၣ်ညါတၢ်ဘၣ် တၢ်န့ၣ်တသ့ဘၣ်. တၢ်လၢအဖီလာ်န့ၣ် ကီၢ်ရ့ၣ်ကီၢ်ဆၣ်သုးက့နွံဘ့ၣ်ညါအိၣ်လၢနစုဒုၣ်စုတီၤဖီလာ်န့ၣ် ပှၤကူၣ်ဘၣ်ကူၣ်သ့အိၣ်ဒီဒူၣ်လၢကဘၣ်ဟ့ၣ်ကူၣ်ဟ့ၣ်ဖးန့ၣ် ခီဖျိတဟ့ၣ်ပှၤဟ့ၣ်တၢ်ဟ့ၣ်ကူၣ်ဘၣ် ဟံးလၢဒုၣ်ဒါတၢ်ဟ့ၣ်ကူၣ်အဃိဒီးတဲဒၣ်ဒ်ဒုၣ်ဒါ တၢ်လီၤမုၢ်လီၤဖးကျဲလီၤမ့ၢ်နီၤ. အဃိတၢ်န့ၣ် ကတဲဆါ မ့ၢ်ဘၣ်သးတဲဆါလိၤလိၤတဲအီၤ အခီပညီမ့ၢ်ဘၣ်သးတဲဆါလိၤလိၤ ကီၢ်သူလ့ၤသုးမုၢ်ဒိၣ်ယတကးဘၣ်န့ၣ် အဝဲလၢမတဂၤလဲၣ် ကိးထီၣ်စီၤသူစီၤဝါမံၤ နကိးထီၣ်ကီၢ်သူလ့ၤဒီတကီၢ်သူလ့ၤန့ၣ် တဘၣ်ဒိထဲတၢ်ကရၢကရိတဖုတမံၤဘၣ်. ဘၣ်ဒိဝဲဒၣ်ပှၤလၢအစးထီၣ်ပၢၢ်ဆၢတၢ်လၢ ပယီၤကွဲးတ့ၢ်သမိုင်းလၢညါ ကီၢ်သူလ့ၤလူဒီလူဒီလူ မ်အဖီယါအံၣ်တီဘၣ်မ့ၢ်သံ တၢ်ရဲၣ်နကမၤလိဘၣ်ဒီးမ့ၢ်နီၤ. အဃိန့ၣ် တၢ်ဂ့ၢ်ဝဲန့ၣ် က့ၤဆိကမိၣ်ထံက့ၤ တၢ်ဂ့ၢ်သ့ၣ်တဖၣ်န့ၣ် တမ့ၢ်လၢပဆဲးလဲၣ်ပသးဘၣ်. တၢ်လၢပမၤလိန့ၢ်တၢ်မ့ၢ်ဂ့ၤ ပတမၤလိန့ၢ်တၢ်မ့ၢ်ဂ့ၤ မၤလိသးထံထံ တၢ်ဖိညီသးတအီၣ်ထံ သးခိၣ်စဲးလၢဒ်ထံန့ၣ် မ့ၢ်တၢ်လၢအဂ့ၤဘၣ်မ့ၢ်နီၤ. အဃိတၢ်န့ၣ် လီၢ်ကီတၢ်ဃူတၢ်ဖိးန့ၣ် တကြၢးလၢကဘၣ်တဲဆါလိာ်သးတၢ်ကရၢကရိအဖီခိၣ်လီၤတအိၣ်ဘၣ်. တၢ်လၢပလီၢ်ကီတၢ်ဃူတၢ်ဖိးန့ၣ် ပကဘၣ်နၢ်ပၢၢ်လိာ်သး ပကဘၣ်စံယိလိာ်သးဒ်လဲၣ် လၢပသ့အိၣ်ပသနၢၣ်အိၣ်န့ၣ် ခီပညီဒီး ဒီပုၢ်ဒီဝဲၢ်တနီၤဒီး အဝဲဟံးန့ၢ်ပာ်ဟီၣ်ကဝီၤဒီးအိၣ်လံ ဒီးအဝဲသ့ၣ်နုာ်လီၤဆူဒုၣ်ဒါအကျါဒီး ယီၤကဒါက့ၤဘီအိၣ်လံ သနာ်က့ တၢ်လၢအမၤဝဲသ့ လၢအမၤဘျုးမၤဖှိၣ်ပှၤကလုာ်န့ၣ် လၢပကဘၣ်စံယိအီၤသ့ဒ်လဲၣ်. ပကကွၢ်လၢပှၤတဖုန့ၣ် တၢ်ဘၣ်ဘျုးတအိၣ်လၢပဂီၢ်ဘၣ် ဒီးပကနုာ်လီၤ ပတစံယိအီၤဘၣ် ဒီးပကပာ်ထီဒုၣ်ဒါအီၤဒီး ကဲထီၣ်ဝဲတၢ်လီၤမုၢ်လီၤဖးကျဲန့ၣ် တၢ်မုာ်တၢ်ခုၣ်ကအိၣ်ဒ်လဲၣ်မ့ၢ်ဧါ. အဃိန့ၣ် တၢ်လၢကြၢးအိၣ်ဘှံးန့ၣ် ကဘၣ်အိၣ်ဘှံး တၢ်လၢကဘၣ်ထီၣ်လၢအသီန့ၣ် ကဘၣ်ထီၣ်လၢအသီလီၤမ့ၢ်နီၤ. Okay ပကလဲၤကဒီးလၢတၢ်ကစီၣ်လၢခံပတီၢ်တပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံပတီၢ်တပတီၢ်ဒ်န့ၣ် ပကလဲၤဝဲဒၣ်လၢဘၣ်ဃးဝဲဒၣ်လၢ အဝဲဒၣ်မ့ၢ်ဝဲဒၣ် အဝဲ ဒူပျၢ်တၢ်ဒုး သုးက့ဃုတၢ်ဒုးမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် ယဟံးန့ၢ်ဝဲလၢမၤတၢ်ကွဲးကွဲးလီၤဝဲဒ်အံၤမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ဒီးတလၢၤကီၢ်စဲၣ်အဆၢတပၤ ပသ့ၣ်ညါဝဲလၢအမ့ၢ်ဝဲဒၣ် လၢပကကွၢ်လၢနူၢ်တကီကီၢ်ဆၣ်ဟီၣ်ကဝီၤဖဲန့ၣ် လၢယ့တၢ်ပၢဖဲန့ၣ်န့ၣ် ဖဲယ့ဝ့ ယ့ဝ့ကိးဒၣ်ပလံ ပလံ ပလံ ပလံသဝီန့ၣ် ဖဲခလဲၣ်သဝီအဘၢၣ်စၢၤ ပလံသဝီကိးဒၣ်ပလံသဝီဒီးခလဲၣ်သဝီအဘၢၣ်စၢၤန့ၣ်န့ၣ် ဖဲတၢ်လီၢ်ကိးဝဲဒၣ်လၢမံသွ့ကိအဟီၣ်ကဝီၤဖဲန့ၣ်န့ၣ် ဖဲလါယူၤလံ 14 သီ 2023 နံၣ်န့ၣ် တဲဝဲဒၣ် သုးမီၤစိရိၤသုးကျိၤလၢအဟဲနုာ်လီၤတဖၣ်ဟဲထီၣ်ဝဲအါဂီၢ်ဂီၢ် ဒီးထလၢကွံာ်ဝဲဒၣ်တၢ်ပာ်ပနီၣ်အလီၢ်လၢနုာ်လီၤဝဲဆူကီၢ်သူလ့ၤတၢ်ပၢဟီၣ်ကဝီၤဖဲန့ၣ်န့ၣ် ဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် သုးမီၤစိရိၤမ့ၢ်ဝဲဒၣ် စကခ မ့ၢ်နီၤ စကခ 13 လၢကိးဝဲလၢ ဘိပၠ့ ဘိပၠ့ စုဒုၣ်စုတီၤဖီလာ် တမ 22 အသုးရ့ၣ်တဖၣ်ဒ်အမ့ၢ်ဝဲဒၣ် ခမရ 209 ဒီး ခမရ 210 အသုးရ့ၣ်တဖၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး တဲဝဲဒၣ် KNLA သုးပာ်ဖှိၣ်လၢအမ့ၢ်ဝဲ KNLA သုးရ့ၣ် 16 KTLA Lion Battalion အဒုးယၤသုးကျိၤ KNDO PDF ဒီး drone ဒီးအပှၤသ့ၣ်တဖၣ်ပာ်ဖှိၣ်သကိးဃုာ်ဒၣ်ဖဲန့ၣ်ဒီး ဒုးသကိး တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒီးသုးမီၤစိရိၤအပှၤသ့ၣ်တဖၣ်န့ၣ်လီၤ. ဒီးသုးမီၤစိရိၤအပှၤတဖၣ်ဂုၤက့ၤအခံဒီး တဲဝဲဒၣ် အါန့ၢ်အန့ၣ်န့ၣ် သုးမီၤစိရိၤလၢအက့ၤဂုၤလီၤက့ၤအခံတဖၣ်န့ၣ် ဖီၣ်ဝဲဒၣ်သဝီဖိကမျၢၢ်သိလ့ၣ်တခိၣ်ဒီး ခးသံကွံာ်ဝဲဒၣ်သဝီဖိခံဂၤစ့ၢ်ကီးန့ၣ်လီၤ. တၢ်ဒုးကတီၢ်ပှၤပၢၢ်ဆၢတၢ်ဖိသုးပာ်ဖှိၣ်တကပၤ ဘၣ်ဒိဝဲဒၣ်ယဲၢ်ဂၤ အခီပညီလၢမုၣ်ကီၤသုးရ့ၣ်သုးကျိၤလၢယပာ်ကိးထီၣ်မံၤန့ၣ် ဘၣ်ဒိဝဲဒၣ်ယဲၢ်ဂၤ ခီပညီန့ၣ် ယကတဲညီလိၤလိၤမ့ၢ်နီၤ ဖဲလၢပှၤတနီၤနီၤသံကွၢ်ယၤမ့ၢ် မ့ၢ်သုးခိၣ်အဲၣ်စ့ဝါတဟူးတဂဲၤဘၣ် KTLA တဟူးတဂဲၤဘၣ် တၢ်သ့ၣ်တဖၣ်န့ၣ် အဝဲတမ့ၢ်ယဲန့ၣ် ယတအိၣ်တၢ်ဒိၣ်တၢ်ဆူးဘၣ် ဒီပုၢ်ဒီဝဲၢ်မ့ၢ် ယကတဲသုလိၤလိၤလီၤ. တၢ်ကစီၣ်မ့ၢ်ကွဲးန့ၣ် ယကွဲးဖျါလီၤ. အသ့ၣ်တၢ်ဟူးတၢ်ဂဲၤန့ၣ် အိၣ်ဒၣ် အဝဲပှၤပၢၢ်ဆၢသကိးတၢ် ပှၤဒုးသကိးတၢ် လၢထီဒါသုးမီၤစိရိၤန့ၣ် ဖဲသုးက့ဃုအီၣ်ကဝီၤပူၤန့ၣ် သနာ်က့န့ၣ် ခီဖျိလၢတၢ်ဂ့ၢ်တၢ်ကွဲးဟဲလီၤလၢတၢ်ဂ့ၢ်တၢ်ကွဲးအဖီခိၣ်ဒ်န့ၣ်ဒီး အဝဲပကတဲလီၤလၢတၢ်ကစီၣ်လၢအဝဲ ဟဲဒ်အဝဲတၢ်ကွဲးအသိးလီၤ. သနာ်က့ဒီးလၢအဝဲသ့ၣ်တၢ်ဟူးတၢ်ဂဲၤအီၤဒီး တၢ်ဘံၣ်တၢ်ဘၢအိၣ်ဝဲ အသ့ၣ် တၢ်ဘံၣ်တၢ်ဘၢအိၣ်တပၤဒီး ပဘၣ်ကြၢးနၢ်ပၢၢ်မ့ၢ်နီၤ. နကမၢထဲသုးက့ဃုခးလဲၣ်လဲၣ်န့ၣ် အတပှဲၤထီၣ်တၢ်ပူၤဘၣ် ခးဝဲနံၣ်ပှဲၤဒ်ခးတန့ၢ်ဘၣ်. နကမၢထဲ KNDO ခးလဲၣ်လဲၣ်ခးတဝဲအံၤဘၣ် PDF ခးလဲၣ်လဲၣ် ပှၤတခးစဲးဘၣ် ကလဲၤစံၣ်အိၣ်ဖဲလဲၣ်. ဒီးနမ့ၢ်မၢထဲ KTLA ခးလဲၣ်လဲၣ် အဝဲတဒူၣ်မ့ၢ်တခးစဲးဘၣ်န့ၣ် အကလဲၤအိၣ်ဟီၣ်ကဝီၤဖဲလဲၣ် ဘၣ်က့ၤဆိကမိၣ်မ့ၢ်ဧါ. အဃိန့ၣ် အဝဲသ့ၣ်မၤသကိးတၢ်လီၤ လၢတၢ်ဖီတၢ်လီၤ နၢ်ပၢၢ်အီၤမ့ၢ်ရှဲယဲမ့ၢ် ဒီပုၢ်ဒီဝဲၢ်မ့ၢ်နီၤ. သနာ်က့လၢအဖီခိၣ်တပၤလီၤ တၢ်မွဲမၤအိၣ်န့ၣ် လၢအဖီလာ်တပၤန့ၣ် အဝဲတၢ်နၢ်ပၢၢ်လိာ်သးအိၣ်လီၤ. အဝဲပမ့ၢ်ကွၢ်လၢပှၤဖီၣ်စုကဝဲၤလၢအထီဒါသုးမီၤစိရိၤတပၤန့ၣ် လၢအတထီဒါသုးမီၤစိရိၤ ပတဂံၢ်ဃုာ်ဝဲလၢအထီဒါသုးမီၤစိရိၤ လၢ ဖီၣ်သကိးစုကဝဲၤလၢအဟူးဂဲၤလၢကီၢ်သူလ့ၤတၢ်ပၢဟီၣ်ကဝီၤပူၤသ့ၣ်တဖၣ်န့ၣ် လၢတၢ်ဖီတၢ်ဖီလာ်တဖၣ်န့ၣ် အိၣ်ဒီးတၢ်ဃူတၢ်ဖိး တၢ်ထဲသိးတုၤသိးလိာ်သးအိၣ်လီၤ. လၢတၢ်ဖီခိၣ်လီၤတၢ်မွဲမၤန့ၣ်မ့ၢ်နီၤ. အဃိန့ၣ် တၢ်ဒ်န့ၣ်သုနၢ်ပၢၢ်ရှဲလီၤမ့ၢ်နီၤ. အဃိ လၢတၢ်ဂ့ၢ်ဝဲန့ၣ်ဖီခိၣ်ဒီး တဲဝဲဒၣ်ဖဲဖဲန့ၣ်ဝံၤန့ၣ် သုးမီၤစိရိၤတဖၣ်အိၣ်ဝဲဒၣ်လၢ ကိးဝဲဒၣ်မ့ၢ်နီၤ အိၣ်ဝဲဒၣ်လၢ ငြိမ်းချမ်းမြေ အိၣ် ငြိမ်းချမ်းမြေ သီခါဖၠၣ် တၢ်လူၢ်ခိၣ်ဒီး ခးလီၤဝဲဒၣ်ကျိဖးဒိၣ်တဖၣ်ဆူသဝီပူၤအဃိစ့ၢ်ကီး ဘၣ်ဒိဝဲဒၣ်ကမျၢၢ်သ့ၣ်တဖၣ်န့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤ KTLA Lion Battalion Commando Special Force သ့ၣ်တဖၣ်ဒုးယၤသုးကျိၤပာ်ဖျါထီၣ်ဝဲန့ၣ်လီၤ. သုးကျိၤလၢအပၣ်ဃုာ်လၢတၢ်ဒုးဘျီဝဲအံၤန့ၣ် ခဲလၢာ်ခဲဆ့န့ၣ်မ့ၢ်ဝဲဒၣ် KNLA သုးရ့ၣ် 16 ဟီၣ်ကဝီၤတၢ်ပၢ KNLA သုးရ့ၣ် 16 ပၣ်ဃုာ်ဝဲ ဒီး Lion Battalion အဝဲ KTLA ဒီးအဝဲကိးဒၣ်လၢ တောင်ညို သုးကျိၤ တောင်ညို သုးကျိၤ ဒီး နဂါးနံၤ သုးကျိၤသ့ၣ်တဖၣ်ပာ်ဖှိၣ်ဃုာ်သးမ့ၢ်နီၤ. ခီပညီန့ၣ် အဝဲတၢ်တဖၣ်န့ၣ်မ့ၢ်ဝဲဒၣ် PDF သုးကျိၤမ့ၢ်နီၤ. အဃိန့ၣ် ပာ်ဖှိၣ်ဃုာ်သးန့ၣ်လီၤ. အဝဲန့ၣ် ပကလဲၤလၢတၢ်ကစီၣ်လၢခံပတီၢ်တပတီၢ် ဒီပုၢ်ဒီဝဲၢ် သၢပတီၢ်တပတီၢ်မ့ၢ်နီၤ. တၢ်ကစီၣ်သၢတီၢ်တပတီၢ်န့ၣ်မ့ၢ်ဝဲဒၣ် ကွဲးလီၤဝဲဒ်အံၤ ကီၢ်သူလ့ၤတၢ်ပၢဟီၣ်ကဝီၤပူၤ KNU ဒူသထူၣ်ကီၢ်ရ့ၣ် ဒီးသုးက့တၢ လၢအမ့ၢ်ဝဲဒၣ် ဘံလ့ကီၢ်ဆၣ် KNLA သုးက့နီၣ်ဂံၢ် 1 တၢ်လီၢ်ဟီၣ်ကဝီၤ တၢ်ပၢဟီၣ်ကဝီၤ ဖဲလါယူၤလံ 16 သီ 2023 ဂီၤခီ 6 နၣ်ရံၣ်အဆၢကတီၢ်န့ၣ် ဖဲဒီယဲၣ် ကိးဒၣ်ဒီယဲၣ် ဒီယဲၣ်သဝီအပူၤန့ၣ် သုးမီၤစိရိၤလၢအဟဲနုာ်လီၤအိၣ်ခူသူၣ်လၢ ဟဲဆီလီၤခူသူၣ်တၢ်ဘံၣ်တၢ်ဘၢအပှၤသ့ၣ်တဖၣ်န့ၣ် KNLA သုးက့နီၣ်ဂံၢ် 1 ဒီး PDF သုးပာ်ဖှိၣ်တဖၣ်လဲၤခးဝဲဒၣ်န့ၣ်လီၤ. ဘၣ်ဆၣ်သနာ်က့တၢ်ဒုးကတီၢ်ဝဲအံၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢ သုးမီၤစိရိၤတကပၤန့ၣ် တၢ်သံတၢ်ဘၣ်ဒိအိၣ်ဝဲလီၤ. ဘၣ်ဆၣ်သနာ်က့ လၢတၢ်ကဃိထံဝဲတၢ်သံတၢ်ဘၣ်ဒိန့ၣ် လီၤတံၢ်လီၤဆဲးန့ၣ် တၢ်ဃိထံဝဲတန့ၢ်ဒံးဘၣ်. ဆၢကတီၢ်ခဲအံၤ KNU ဒူသထူၣ်ကီၢ်ရ့ၣ် သထုံ ဘံလ့ ကၠဲၣ်ထိၣ် ကီၢ်ဆၣ်အပူၤ သိလ့ၣ်အကျဲမုၢ်ခိၣ်လၢအတရူၢ်ဃီအသးလၢဟဲခီဖျိဝဲဒၣ်ကီၢ်ဆၣ်သၢဘ့ၣ်အပူၤ လၢအမ့ၢ်ဝဲဒၣ် ဝ့ၢ်တကူၣ်ဆူမီၣ်လမၠဲၣ် သိလ့ၣ်အကျဲမုၢ်ခိၣ်အံၤ အကပိာ်ကပၤန့ၣ် တၢ်ဘၣ်သဂၢၢ်တၢ်ခးလိာ်သး သုးမီၤစိရိၤဒီး KNLA သုးပာ်ဖှိၣ်တဖၣ်ကဲထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်န့ၣ်လီၤ. ဒီးတၢ်ကစီၣ်ပိာ်ထွဲသုးက့တၢတၢ်ဂ့ၢ်ခံဂၤတခါ ကၠဲၣ်ထိၣ်ကီၢ်ဆၣ်အပူၤ လၢအမ့ၢ်ဝဲဒၣ်လၢကၠဲၣ်ထိၣ်တကပၤမ့ၢ်နီၤ ဖဲငဲၢ်ပၠီတီၣ် စံကီ ကယၤဝ့စ့ၣ် ကယၤဝ့စ့ၣ် တမ့ၢ်ကယၤဝ့စ့ၣ်မ့ၢ်နီၤ ကယၤဝ့စ့ၣ် သဝီ သုးမီၤစိရိၤသုးကျိၤဟဲထီၣ်ဝဲဒၣ်သုးကျိၤသၢဘိအဃိ ကဝီၤတံၢ်ဃာ်ဝဲဒၣ်သဝီချုးဝဲဒၣ်သၢဖျၢၣ် ဖဲသဝီသၢဖျၢၣ်လၢအမ့ၢ်ဝဲဒၣ် ငဲၢ်ပၠီတီၣ် စံကီ ကယၤဝ့စ့ၣ် သဝီဖိသ့ၣ်တဖၣ်တနီၤ ဟးထီၣ်ဝဲဒၣ်တပူၤဘၣ်န့ၣ်လီၤ. တၢ်ကဲထီၣ်သးမ့ၢ်ဝဲဒၣ်ဖဲ လါယူၤလံ 16 သီ 2023 ဟါ 6 နၣ်ရံၣ်အဆၢကတီၢ် သုးမီၤစိရိၤဒီး BGF တဖၣ်အိၣ်ဝဲဒၣ်လၢ ပာ်ဖှိၣ်ထီၣ်အသးဒီးအိၣ်ဝဲဒၣ်လၢ တောင်ငြိမ်းချောင်း တကပၤ ဂံၢ်ဘါကအိၣ် 30 ဂၤမ့ၢ်ဂ့ၤ, ဒူယ့မၠီၣ်တကပၤ ဂံၢ်ဘါ 30 ဂၤ, ဒီးငဲၢ်ပၠီတီၣ်န့ၣ် 35 ဂၤ အသုးကျိၤသၢဘိ တဘိန့ၣ်အဂၤ 30 ခွဲးလီၤအသးသုးကျိၤသၢဘိဒီး တဲဝဲဒၣ် အဝဲသ့ၣ်နီၣ်ဂံၢ် အဝဲသ့ၣ်နီၤဖးလီၤအသးဝံၤ အသုးကျိၤသၢဘိအံၤ ဟဲထီၣ်ဝဲဒၣ်န့ၣ်လီၤ. ဒီးဖဲမုၢ်ဃ့ၢ်လီၤဆၢကတီၢ် သဝီဖိလၢအဃ့ၢ်ပူၤဖျဲးအသးဖဲတဖၣ် အဝဲဆိကမိၣ်ဝဲလၢသုးမီၤစိရိၤသ့ၣ်တဖၣ်အံၤ ဟဲနုာ်လီၤလၢသဝီပူၤဝံၤလံအဆၢကတီၢ်အဃိသတးဒီး တဲဝဲဒၣ်ဖဲဖဲန့ၣ်အဆၢကတီၢ်အခါ အဝဲသ့ၣ်က့ၤနုာ်လီၤလၢသဝီပူၤဒီး တဲဝဲဒၣ်ဘၣ်တၢ်ဖီၣ်အဝဲသ့ၣ်ချုးတနီၤ ဒီးဘၣ်တနီၤန့ၣ် လဲၤဃ့ၢ်အိၣ်ဝဲဒၣ်လၢသီခါဖၠၣ်န့ၣ်လီၤ. ဒီးဆၢကတီၢ်ခဲအံၤ တၢ်လီၢ်လၢအမ့ၢ်ဝဲဒၣ်ဒ်အမ့ၢ်ဝဲဒၣ် ကယံာ်ဝ့စ့ၣ် ကိးဒၣ်လၢ တမ့ၢ်လၢကယံာ်ယၤကီး ငၢ်သးယံာ်မ့ၢ်အီၤနီၤ အဝဲကိးလၢတဝ့ၤထိယၤကီးနီၤ ကယၣ်နီၤ ကယၣ်ဝ့စ့ၣ်နီၤ ဒီးအသီခါဖၠၣ်ကရၢၢ်န့ၣ် ခါဖၠၣ်ကရၢၢ်နီၤ, ခီပညီနမ့ၢ်အိၣ်ဝဲဒၣ်လၢ ကယၣ်ဝ့စ့းအသီခါဖၠၣ်ကရၢၢ်, နမ့ၢ်လဲၤဃီၤဝဲဒၣ်ဆူ တဲဝဲဒၣ် ကျဲမုၢ်လၢအခီဃီၤဝဲဒၣ် ကျဲလၢအခီဃီၤဝဲဒၣ်ဆူ ကယၣ်ဝ့စ့းအကၠိဒီး တဲဝဲဒၣ် စံကိသဝီတကပၤန့ၣ်, ဖဲန့ၣ်နီၤ အဝဲဒၣ်တၢ်မုၣ်ပှၢ်တဂၤလၢအမံၤဝဲဒၣ် ဒီဘူၣ် အဝဲဒၣ် သးကပၢၤသၣ်အကျိၤ ခီပညီ ကဲမီၣ်သံ အကဲမီၣ်အကျိၤဖဲန့ၣ်န့ၣ်, ဖဲန့ၣ် BGF ဒီးသုးမီၤစိရိၤ ဟဲထီၣ်ဆီလီၤသးဖဲကဲမီၣ်ကျိၤပူၤန့ၣ် ခံဒူၣ်, ခဲခဲန့ၣ် အဝဲသ့ၣ်နီၤဖးသးခံကရူၢ်န့ၣ်လီၤ တဲဝဲဒၣ်, နီၤဖးသးဖဲန့ၣ် ဒီးဆီလီၤစခါဖဲန့ၣ်န့ၣ်လီၤ. ဒီးဆၢကတီၢ်ခဲအံၤ ဖီၣ်ဃာ်ဝဲဒၣ် ကယၣ်ဝ့စ့းသဝီဖိ ပိာ်မုၣ်ဖိလၢအလိၣ်ဘိထီၣ်န့ၣ် သၢဂၤစ့ၢ်ကီးန့ၣ်လီၤ. ဖဲဂီၤခီဆၢကတီၢ်စ့ၢ်ကီးနီၤ အခီပညီန့ၣ် တနံၤညါအံၤန့ၣ် လၢကညီကီၢ်န့ၣ် ကမ့ၢ်ဝဲဒၣ်လါယူၤလံ ထီၣ်ဝဲဒၣ်ပှဲၤသီလံလဲၣ်, တနံၤညါ 17 ယဆိကမိၣ်န့ၣ် sorry ယကွၢ်စဲးဒီပုၢ်ဒီဝဲၢ်နီၤ, အဝဲ တနံၤညါအံၤန့ၣ် လၢကညီကီၢ်တပၤန့ၣ် အကဲဝဲဒၣ် 17 သီလံမ့ၢ်နီၤ, အဃိန့ၣ် လၢတပၤတမ့ၢ်ဒၣ် 16 သီဒံးလီၤမ့ၢ်နီၤ. အဃိတၢ်ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲဒၣ်ဖဲ 17 သီန့ၣ် တဲဝဲဒၣ်ဖဲန့ၣ်အနံၤစ့ၢ်ကီးန့ၣ် တဲဝဲဒၣ် အဝဲဖီၣ်ဃုာ်ဝဲသဝီဖိသၢဂၤဝံၤ ဒီးဖဲဂီၤခီဆၢကတီၢ်ဖဲကယၣ်ဝ့စ့းနီၤ သဝီဖိအကါတခိၣ်နီၤ, သဝီဖိအကါတခိၣ်န့ၣ် အဝဲဒၣ် သုးမီၤစိရိၤဒီး BGF န့ၣ် ခးဝဲဒၣ် RPG ခးဝဲသဝီဖိအကါတခိၣ်န့ၣ်ဒီး RPG အဃိန့ၣ်နီၤ ကါန့ၣ်အူအီၣ်ဝဲခဲလၢာ် သနာ်က့သဝီဖိအီၤဒုန့ၣ် အဘၣ်ဒိဝဲခံဂၤ လၢပှၤနီၣ်ကါဖိဒီးပှၤဒၢးတၢ်ဖိခံဂၤန့ၣ် ဘၣ်ဒိဝဲတသံဘၣ်. ဒီးတၢ်လၢအကဲထီၣ်သးန့ၣ် မ့ၢ်ဝဲဒၣ်ဖဲ ကယၣ်ဝ့စ့းအတိၤကပၤန့ၣ်လီၤ. ဒီးဆၢကတီၢ်ခဲအံၤဖဲ အဝဲကိးဒၣ်လၢကယၣ်ဝ့စ့းအတိၤကပၤန့ၣ် သုးမီၤစိရိၤ အဝဲတဖၣ်န့ၣ် ဆီလီၤသးစ့ၢ်ကီးဖဲန့ၣ် ဆီလီၤဃုာ်ဒီးအကျိစဲးလးသ့ၣ်တဖၣ် ဒီးတၢ်လီၢ်လၢ ဆီလီၤသးကပိာ်ကပၤန့ၣ် ဟးခးလီၤဝဲကျိဖးဒိၣ်ဝးဝးလီၤခဲမ့ၢ်နီၤ, ဟးခးလီၤဝဲကျိဖးဒိၣ်ဝးဝးဝံၤ တၢ်လီၢ်ကပိာ်ကပၤသ့ၣ်တဖၣ်န့ၣ်န့ၣ် တဲဝဲဒၣ် ဒီးကျိဖးဒိၣ်လၢဟးခးလီၤဝဲတၢ်လီၢ်ကပိာ်ကပၤ လၢတၢ်လီၢ်ကပိာ်ကပၤဖဲန့ၣ်ဝံၤန့ၣ် တဲဝဲဒၣ် အဝဲ လီၤတဲာ်ဘၣ်ဒိဝဲဒၣ် ကျိဖးဒိၣ်ချံသ့ၣ်တဖၣ်လီၤတဲာ်ဝဲဒၣ်စံကိနီၤ, အဝဲသဝီကျဲမုၢ်ခိၣ်ဖဲန့ၣ် သိလ့ၣ်ကျဲမုၢ်ခိၣ်ဖဲန့ၣ် ဘၣ်ဒိစ့ၢ်ကီးသဝီဖိသၢဂၤန့ၣ်လီၤ. ဒီးဆၢကတီၢ်ဖဲအံၤ ဖဲတညင်းချောင်းအတိုင်းနီၤ, ကိးဒၣ်တညင်းချောင်းအတိုင်းတကပၤန့ၣ် သုးမီၤစိရိၤအသုးကျိၤ ဟဲအါထီၣ်ကဒီးဝဲတဘိ, ဒီးဟဲဆီလီၤအါထီၣ်နီၣ်ဂံၢ်နီၣ်ဘၣ် နီၣ်ဂံၢ်နီၣ်ဒွးနီၤ အဂံၢ်အဘါ, ဒီးနီၣ်ဂံၢ်ကအိၣ်ဝဲဒၣ် 45 ဂၤန့ၣ်လီၤ. Okay ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး တၢ်ကစီၣ်တဟါညါန့ၣ် ကမ့ၢ်ဒၣ်ဆဲးလီၤနီၤ. အဃိန့ၣ် အဝဲတၢ်လၢ တဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ. အဃိန့ၣ် အဝဲမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်အိၣ်သးလၢထံဖိကီၢ်ဖိကမျၢၢ်မ့ၢ်ဂ့ၤ တၢ်ဘၣ်ကွၢ်ဆၢၣ်မဲာ်ဒီးသုးမီၤစိရိၤတၢ်ဆီၣ်သနံးသ့ၣ်တဖၣ်မ့ၢ်နီၤ. ဒီးဆၢကတီၢ်ခဲအံၤ ပမ့ၢ်က့ၤကွၢ်ဒၣ်ကယီယီဒီပုၢ်ဒီဝဲၢ်နီၤ ထဲဒၣ်လၢပပှၤကလုာ်တၢ်ဖီၣ်စုကဝဲၤအကျါနီၤ ခိၣ်နၢ်သ့ၣ်တဖၣ်နီၤ အဝဲတၢ်ဟူးတၢ်ဂဲၤမ့ၢ်ဂ့ၤ, တၢ်လၢယဆိကမိၣ်မ့ၢ်လဲၤဝဲဒၣ်လၢတၢ်မၤနၢၤအဖီတိၢ်လၢတၢ်တမံၤဃီလၢတၢ်မုၢ်လၢ်ဖီခိၣ်န့ၣ် အတၢ်ကဲထီၣ်သးဒ်တအိၣ်ဘၣ်. ခီဖျိလၢ အဝဲသ့ၣ်တၢ်လဲၤသးတဘၣ်ဂီၢ်ဖးဒ့ဘၣ်နီၤ. ပမ့ၢ်က့ၤကွၢ်တၢ်ကတိၤလၢလၢာ်နာ်က့ ဆၢကတီၢ်ခဲစ့ၢ်ကီး တမ့ၢ်ထဲလၢတၢ်ကရၢလၢလီၤဖးဘၣ်. ထဲဒၣ်လၢ KNU တဖုအစုဒုၣ်စုတီၤဖီလာ်ဒၣ်လဲာ်န့ၣ် ကရၢတဖုဘၣ်တဖုစ့ၢ်ကီးန့ၣ် အတၢ်ဖျါ ပကတဲ တဖျါတၢ်ဃူတၢ်ဖိးတအိၣ်စ့ၢ်ကီးဘၣ်မ့ၢ်နီၤ. သုးက့တဘ့ၣ်ဒီးတဘ့ၣ် မ့မ့ၢ်ကွၢ်န့ၣ် အိၣ်ဒၣ်နၤထုး statement ယၤထုး statement တၢ်သ့ၣ်တဖၣ်န့ၣ် တမ့ၢ်လၢအကလဲၤဃူလဲၤဖိးတန့ၢ်ဘၣ်. ကမ့ၢ်ဒၣ်တၢ်လၢအဒုးလီၤဘှံးကမျၢၢ်သးစ့ၢ်ကီးလီၤ. အဃိတၢ်န့ၣ် တၢ်ဆၢကတီၢ်အံၤ အပူၤကွံာ်တနံၣ်ဝံၤတနံၣ် တသီဝံၤတသီ တလါဝံၤတလါနီၤ. အဃိတၢ်န့ၣ် မ့မ့ၢ်တၢ်အိၣ်သးဒ်အံၤအဖီခိၣ်န့ၣ် တၢ်ဃူတၢ်ဖိးန့ၣ် မၤမုၢ်လၢ်ဆိန့ၣ် ဒီးကတုၤဃီၤဆူဝဲဒၣ်ဆူ တၢ်ဃူတၢ်ဖိးမ့ၢ်ဝံၤ တၢ်ပာ်ဖှိၣ်ထီၣ်သး, တၢ်ပာ်ဖှိၣ်ထီၣ်သးမ့ၢ်ဝံၤမး တၢ်ဂံၢ်တၢ်ဘါ, တၢ်ဂံၢ်တၢ်ဘါမ့ၢ်ဝံၤမးဒီး နတၢ်မၤနၢၤကအိၣ်ထီၣ်, တၢ်မၤနၢၤအကျဲတၢ်ဟူးတၢ်ဂဲၤန့ၣ် ကယံာ်ဒီးဆံးယံာ်လဲၣ်, ဝံၤမးဒီး အဝဲဒၣ်တၢ်မၤနၢၤအဖီတၢၣ်ကတုၤန့ၣ် ကဘၣ်ဒံးတမံၤမီၢ်န့ၣ်မ့ၢ်နီၤ. အဝဲန့ၣ်ဒီး ဆိကမိၣ်ဒီပုၢ်ဒီဝဲၢ်တနီၤနီၤ ကနၣ်ကမုာ်ကနၣ်တမုာ်ဘၣ်ဒီး ကသ့ၣ်ညါလီၤသးလီၤမ့ၢ်နီၤ. တဲဒၣ်ဒ်န့ၣ်ဒီး ပှၤတနီၤဒီး တၢ်နတဲလၢ social media န့ၣ် ပှၤလၢကကွဲၢ် ပှၤလၢကလၤ ပှၤလၢကထိကကနၣ်ဝဲ, တနီၤနီၤဘၣ်နၢ်ကမုာ် တနီၤနီၤဒီးကဘၣ်ကနၣ်ဘၣ်, ကဘၣ်နၢ်တမုာ်အိၣ်ဝဲစ့ၢ်ကီးမ့ၢ်နီၤ ဒ်န့ၣ်မ့ၢ်နီၤ. သနာ်က့န့ၣ် တမ့ၢ်ဒၣ်အံၤကီးဘၣ်နီၤ, တၢ်လၢအမ့ၢ်တီဒီးပဘၣ်ဒုးဃူဒုးဖျါထီၣ်မ့ၢ်နီၤ. အဃိန့ၣ် okay ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးနီၤ, အဝဲဟါလၢအဂ့ၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. ဂီၤန့ၣ်ဟါနၤလၢအဂ့ၤကိးဂၤဒဲး တၢ်ဘျုး.